နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်ဂီၤတဘ့ၣ်န့ၣ် ယလဲၤ copy န့ၣ်လၢ page အါဒံအါခါညါ အဝဲ post လီၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤ, တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲတၢ်ဂီၤဂီၤဖိတက့ၢ်လၢတၢ်ဖိသၣ်ပိာ်ခွါတဂၤအမဲာ်ညါန့ၣ် အကဲဝဲဒၣ် chat ကတိၤသကိးတၢ်လၢအဝဲတၢ်ဖိသၣ်တဂၤအံၤ, တၢ်ဖိသၣ်လၢအခးသံတၢ်တဂၤအံၤဒီးအမိၢ်မး, အဝဲအတၢ်ကတိၤန့ၣ် တိခိၣ်တကျိၤန့ၣ် ကွဲးဝဲဒၣ်လၢတဲဝဲ วันนี้โดนคนอื่นแกล้งอีกแล้วที่โรงเรียน ลูกขอย้ายโรงเรียนไปใกล้ๆ กับแม่ได้ไหม တၢ်ဖိသၣ်ပိာ်ခွါတဂၤန့ၣ် အဝဲသံကွၢ်အမိၢ် တဲပၠးအမိၢ်မး, တိခိၣ်တကျိၤန့ၣ် တဲဝဲဒၣ်လၢ တနံၤညါအံၤ လၢကၠိန့ၣ် ပှၤတကိးမၤဒၢၣ်သး မၤနးသးဒီးလံနၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢ သးဃ့ပျီကၠိက့ၤ လဲၤအိၣ်ဘူးဒီးနၤသ့ဧါမိၢ် ကကန့ၣ်မး. အခီပညီန့ၣ် အဲၣ်ဒိးလဲၤအိၣ်ဘူးဒီးအမိၢ်တၢ်မၤလီၢ် ကၠိလၢန့ၣ်အိၣ်, အဖိခွါန့ၣ်သ့ၣ်ညါဝဲဒၣ်ကန့ၣ်မး, လၢအဝဲအသူသူတခါ လံာ်မဲာ်ဖျၢၣ်ဝါဝါန့ၣ်ဒီး အမိၢ်တဲဆၢကဒါက့ၤအီၤ တဲဝဲ จะย้ายทำไม ก็อยู่ที่นั่นแหละ ก็ปล่อยให้เขาแกล้งไปสิ อย่าทำตัวมีปัญหา အမိၢ်တဲဝဲဒၣ်ဒီး နကပျီကၠိမၤမတၤဒုလဲၣ် ပှၤမၤနၤဒီးနတူၢ်တူၢ်ဂီၤကကန့ၣ်န့ၣ်, နတဘၣ်ကဲထီၣ်တၢ်ကီတၢ်ခဲလၢသးဂီၤတဂ့ၤ ကကန့ၣ်မး, ပှၤဘၣ်သးမၤဒီးပှၤမၤဒၣ်ဝဲ, အဝဲန့ၣ်အမိၢ်တဲဆၢအီၤကကန့ၣ်, ဝံၤဘျီန့ၣ်ဒီး အဝဲအတဲဆၢကဒါက့ၤအမိၢ်တဲဝဲဒၣ် อะไรอะไรก็ด่า ช่วยอะไรไม่เคยได้ ถ้าดูนะ เดี๋ยวจะยิงให้หมดทั้งบ้านเลย တၢ်ဖိသၣ်တဂၤတဲဆၢကဒါက့ၤအမိၢ်ကန့ၣ်မး, တဲဝဲဒၣ် သးမ့ၢ်တဲပၠးနၤတၢ်န့ၣ် နဒူနဒူနဒူဒူသးတမျိုးလီၤ တဲဝဲဒၣ်, မၤစၢၤတၢ်တသ့နီတမံၤဘၣ်, ကွၢ်ဟုၣ်နီၤ တဲဝဲ သးကခးသံကွံာ်ပှၤအိၣ်လၢဒၢးပူၤကိးဂၤဒဲးထံၣ် တဲဝဲဒၣ်. ဝံၤဘျီန့ၣ်ဒီး အလါလါခံကျိၤတကျိၤ တဲဝဲဒၣ် ถ้าช่วยอะไรไม่ได้ จะแก้ไขปัญหาเอง ยิงทิ้งแม่งให้หมดทั้งโรงเรียนไปเลย ที่บ้านกูก็ไม่เว้นนะ တၢ်ဖိသၣ်တဂၤန့ၣ် တဲဆၢကဒီးအမိၢ်ခံကျိၤတကျိၤ တဲဝဲ နမၤစၢၤသးမ့ၢ်တသ့ဘၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ သးကစၢ်ကဃဲၣ်လီၤဘှါရှဲကွံာ်လီၤ တဲဝဲဒၣ်, သးကခးသံကွံာ်ဒီတကၠိထံၣ် မ့ၢ်ဃးဃ့ဧါ တဲဝဲဒၣ်, တကးဒံးဘၣ် လၢဒၢးနာ်က့သးခးသံပျီ တဲဝဲ. ပှၤတၢ်ဖိသၣ်တဂၤန့ၣ် တဲဆၢက့ၤအမိၢ်ကန့ၣ်, အမိၢ်လၢတၢ်ကတိၤအသူသူတကျိၤန့ၣ် တကတၢၢ်ဒံးဘၣ်နၤ, အမိၢ်တဲဝဲ ถ้ากล้าก็ทำไปสิ ปู่มีปืนในบ้าน ไปเอาสิ အဝဲတဲဝဲဒၣ် နမၤမ့ၢ်ဘူၣ်မၤသု တဲဝဲဒၣ်, နဖုအကျိအိၣ်လၢဒၢးပူၤန့ၣ် လဲၤဟံးန့ၢ်သု တဲဝဲဒၣ်. နကနၣ်ကွၢ်လၢ မိၢ်တဂၤအတဲဆၢအဖိန့ၣ်, အဝဲန့ၣ် တၢ်ဂ့ၢ်တၢ်ကျိၤတိခိၣ်တခါ လၢယဟံးန့ၢ်ဒီးယကတဲဂ့ၤတမူတကိးသ့ၣ်တဖၣ်, အဝဲန့ၣ်အမိၢ် အဝဲအခီပညီန့ၣ် ဖိသၣ်တဂၤအံၤ ဖိသၣ်ဃိးတီၤတဂၤအံၤ အတၢ်ဆီၣ်သနံးအိၣ် လၢအဝဲဒၣ်တဲပၠးအမိၢ်, ဝံၤဘျီန့ၣ်ဒီး ဖျါလၢအမိၢ်န့ၣ် တကနၣ်ဃုာ် အတၢ်တူၢ်ဘၣ်သ့ၣ်တဖၣ်ဘၣ်. ယဆိကမိၣ်သးမိၢ်တနီၤနီၤန့ၣ်ဒုး ကဒွးဝဲဒၣ်လၢတၢ်တဘၣ်တၢ်နီတမံၤဘၣ်မး, ကကန့ၣ်န့ၣ် ဘၣ်ဆၣ်သနာ်က့ဒီး တုၤမ့ၢ်လၢတၢ်ဂ့ၢ်ကဲထီၣ်သးဝံၤဘျီန့ၣ် အပှၤအံၤလၢတၢ်တခါအံၤ အဝဲအံကၠၣ်ပာ်ဖှိၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤ တဲဝဲဒၣ်လၢပၢ timeline สุดเหี้ยม มือยิงเทพศิรินนนท์ ปีนไปเอาปืนกระสุน တဲဝဲဒၣ်လၢပာ်ဖျါထီၣ်ဝဲဒၣ်လၢပှၤဖိသၣ်ဃိးတီၤတဂၤအံၤ အဂ့ၢ်အကျိၤ လၢအဝဲခးဝဲဒၣ် အတမူတကိးလၢကၠိလၢ เทพศิรินทร์ န့ၣ် အဝဲအံကၠၣ်ကွဲးဝဲဒၣ် တဲဝဲအဝဲထီၣ်ဝဲဒၣ် တၢ်ကပၤန့ၣ် လဲၤဟံးန့ၢ်ဝဲဒၣ် အဖုအကျိဒီးကျိချံသ့ၣ်တဖၣ် ဝံၤဘျီန့ၣ် တဲဝဲဒၣ် ก่อนยิงปู่ระหว่างทำกับข้าวให้กิน လဲၤခးသံဝဲဒၣ်အဖုဖဲမုၢ်ဂီၤခီန့ၣ် ဖဲန့ၣ်အခါန့ၣ် တဲဝဲအဖုန့ၣ် တၢ်တ့ဒုးအီၣ်ဂၤတၢ်အီၣ်ခးသံဝဲပူၤ ဝံၤဘျီန့ၣ် ยิงย่าที่กำลังนอน ဝံၤဘျီန့ၣ် ခးသံအဖုလၢဖၣ်ကပူၤ ဖဲအဖုတ့ဒုးအီၣ်တၢ်အီၣ်မုၢ်ဂီၤခီခးလၢကလဲၤထီၣ်ကၠိအဂီၢ်, ဝံၤဘျီအဖံန့ၣ်မံတဂဲၤထၢၣ်ဒံးဘၣ်, ခးသံအဖုထူၤဝံၤဘျီဒီးက့ၤဝၣ်ဒီးလီၢ်မံခိၣ်ခးသံကဒီးအဖံလီၤ တဲဝဲဒၣ်. ဝံၤဘျီန့ၣ် လၢအကတၢၢ်တကျိၤတဲဝဲဒၣ် แล้วโบกกราดยิงในโรงเรียน ဖဲန့ၣ်ဝံၤဘျီန့ၣ် တဲဝဲဒၣ် လဲၤဝဲဒၣ်လၢကၠိဒီးလဲၤခးဝဲဒၣ်တၢ်လၢကၠိန့ၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကဲထီၣ်ဝဲဒၣ်ဖးဒိၣ်ဖးထီ မ့မ့ၢ်လၢပှၤလၢ အသံအဘၣ်ဒိဘၣ်ထံးန့ၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ် ပှၤလၢအသံလၢကၠိပူၤခဲလၢာ်န့ၣ် ဃုဂၤဒီးအကစၢ်, ဒီးပကမၤဆိပကထဲပှၤသံယဲၢ်ဂၤလီၤ. အကစၢ်တပာ်ဒံးဘၣ် ယဲၢ်ဂၤ, ယဲၢ်ဂၤန့ၣ် မ့ၢ်ဒၣ်ကၠိသရၣ်လဲၤလဲၤလီၤပှၤတဂၤ အဝဲခးတၢ်န့ၣ် ကၠိသရၣ်လဲၤလဲၤလီၤ. မ့ၢ်ပှၤလၢအဘၣ်ဒိသ့ၣ်တဖၣ်န့ၣ် အသကိးဒုးအိၣ်, ပှၤသံတပျၢ်ဃီန့ၣ် ယဲၢ်ဂၤလၢကၠိပူၤ, ဝံၤဘျီန့ၣ် လၢအဝဲခးဝဲဒၣ်ဘၣ်ဒိအကျါန့ၣ် ကၠိဖိပိာ်မုၣ် 12 နံၣ်တဂၤ, တၢ်တဂၤန့ၣ် လဲၤသံဝဲဒၣ်လၢတၢ်ဆါဟံၣ်, အခီပညီန့ၣ် လၢကၠိတဖျၢၣ်အပူၤန့ၣ် သံဃုဂၤ, ကၠိသရၣ်ယဲၢ်ဂၤ, ကၠိဖိပိာ်မုၣ် 12 နံၣ်တဂၤ, ဃုဂၤ ဒီးအကစၢ်တဂၤ နွံဂၤ ခးသံလီၤကွံာ်အသး, မ့ၢ်ဒွးဒီးအဖုအဖံန့ၣ် ခီပညီကဲဝဲဒၣ်ပှၤသံန့ၣ် ခွံဂၤ, ကၠိသရၣ်ယဲၢ်ဂၤ, ကၠိဖိတဂၤဃုဂၤ, အကစၢ်တဂၤနွံဂၤ, အဖံအဖုခံဂၤ ဃိးဂၤ ခွံဂၤ, လၢတၢ်ဟူးထီၣ်တဘျီညါအံၤန့ၣ် ပှၤသံဝဲဒၣ်ခဲလၢာ် အိၣ်ဝဲဒၣ်ခွံဂၤ ခီဖျိလၢတၢ်ဖိသၣ်တဂၤအံၤ အတၢ်ဟူးတၢ်ဂဲၤန့ၣ်လီၤ. ဒီးလၢပှၤလၢအဘၣ်ဒိန့ၣ် အနာ်အိၣ်ဒံးတနီၤဒံး, အဃိသတးဒီးန့ၣ်ဒီး ပှၤဂုာ်ကျဲးစၢးကူစါသပှၢ်ပှၢ်လီၤ. ပှၤဒ်သိးဒီး အသုတသံအါထီၣ်တဂ့ၤမ့ၢ်နီၤ. အဝဲန့ၣ်ဒီးတဲဃုာ်က့ၤ တမူတကိးသ့ၣ်တဖၣ်လၢတၢ်ဂ့ၢ်တၢ်ကျိၤလၢပလူၤပိာ်ထွဲကဒါက့ၤ တဘျီတကဲး တဘျီတကဲးနီၤ. အခီပညီဖိသၣ်ဝဲအိၣ်ဒီးတၢ်တူၢ်ဘၣ် အိၣ်ဒီးတၢ်တူၢ်ဘၣ်အဃိသတးဒီးန့ၣ်ဒီး အတၢ်တူၢ်ဘၣ်သ့ၣ်တဖၣ်န့ၣ် တဲပၠးအမိၢ်, ဖျါလၢအမိၢ်န့ၣ် တကနၣ်ဃုာ်ဘၣ်. ဝံၤဘျီန့ၣ်ဒီး ဒ်သိးဒီးအဝဲတဲဝဲဒၣ်လၢကခးသံပှၤဒီဒီး ကလဲၤခးတၢ်လၢကၠိန့ၣ်ဒီး မၤဝဲဒၣ်တပှၢ်ကတၢၢ်. အဃိသတးဒီးန့ၣ်ဒီး ကဲထီၣ်က့ၤတၢ်မၤလိတခါနီၤ လၢပဖိသ့ၣ်တဖၣ် အတၢ်တူၢ်ဘၣ်န့ၣ်နီၤ ပကဘၣ် take care ကွၢ်ထွဲအီၤတစဲးဖိနၤဧၢ, ပတဘၣ်ပျဲဖိသၣ်တူၢ်တၢ်ထဲတဂၤတဂ့ၤနီၤ, ခဲကတၢ်ကမၤဘၣ်ဖုးအသး ကကါအံၤသ့န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး လၢဂီၤတနံၤကမၤသးဒ်လဲၣ်, ပှၤသံအနီၣ်ဂံၢ်နီၣ်ဒွးသ့ၣ်တဖၣ်မ့ၢ်လီၤတံၢ်လံဧါ, မ့ၢ်တၢ်ဆီတလဲအိၣ်ထီၣ်တမံၤမံၤဒံးဧါ ဒ်တဲတဘၣ်ဘၣ်. လီၤလီၤဆဲးန့ၣ် ဒုးဖျါကကါအံၤမး ဖျါလၢခွံဂၤဒီးအကစၢ်ဒီးအဖံဒီးအဖုဒီးအဖံ, နီၤ မ့ၢ်တပာ်ဒီးအကစၢ် မ့ၢ်တပာ်ဒီးအဖုဖံဘၣ်န့ၣ် တခီပညီ ခဲလၢာ်န့ၣ် အိၣ်ဒၣ်ဃုဂၤလီၤ. ဃု နွံ ဃိး ခွံ ဃုဂၤလီၤ. တမံၤဂ့ၤတလါဂ့ၤဒီး တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်ကဒီးတမံၤမံၤမးနီၤ, ကဒုးသ့ၣ်ညါကဒီးတံၤဖိသကိးဖိသ့ၣ်တဖၣ်တဘျီကဒီးန့ၣ်လီၤ. ထဲထဲအံၤလီၤ. တၢ်ဘျုး.